မုၢ်ဆါ June လါထီၣ် 13 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် နီၣ်ဂံၢ်ဃိး အၡၢ်ကျဲမုၢ်ခိၣ်ဖးဒိၣ်အဖီခိၣ် သုးမီၤစိရိၤအပှၤသုးဖိဟဲထီၣ်အဂၤ 100 အသုးကျိၤခံကျိၤန့ၣ် June လါထီၣ် 11 သီ ဂီၤ 11 နၣ်ရံၣ် 43 မံးနံးဆၢကတီၢ် ကွၣ်ကၠဲးအသဝီကပၤတိၢ်ဆၢကတီၢ် KNLA ပာ်ဖှိၣ်အပှၤသုးဖိ အတၢ်ဒုးအီၤဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤအပှၤသုးဖိတခီပၤသံကွံာ်တဂၤ ဘၣ်ဒိဘၣ်ထံးနးနးသၢဂၤအိၣ်န့ၣ်လီၤ. တၢ်ဒုးတဘျီအံၤ KNLA ပာ်ဖှိၣ် PDF တၢ်ညိၣ်သုးကျိၤအပှၤသုးဖိ, တလၢ AD ပာ်ဖှိၣ်အပှၤသုးဖိဒီး တၢ်သိၣ်လိနီၣ်ဂံၢ် 1 တစွါ 2024 စံၣ်လီၤ သုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. မော်လမြိုင် ကၠဲးစဲၣ်ကၠံသိလ့ၣ်ကျဲမုၢ်ခိၣ်အဖီခိၣ် June လါထီၣ် 12 သီအနံၤ ဆၣ်ကဆီကီၢ်ဒိၣ် PDF နီၣ်ဂံၢ် 2 သုးလီၢ်ကဝီၤ, သုးလီၢ်ကဝီၤဒ့ဖး 3 အပှၤသုးဖိ, ကလိၣ်သုးကျိၤအပှၤသုးဖိ, ကၠါဖၠူၣ်သုးကျိၤ 3 အပှၤသုးဖိ, တလၢတၢ်ပူၤဖျဲးအသုးမုၢ် MLA အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ကျဲမုၢ်ခိၣ်ဘၣ်ဃးတၢ်ဘံၣ်ဘၢသ့ၣ်တဖၣ် သုးကွၢ်သုးဒီတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် နၢ်ကၠိၣ်ကီၢ်ဆၣ် June လါထီၣ် 12 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် နၢ်ကၠိၣ်ကီၢ်ဆၣ် 606 ဒိသုးရ့ၣ်အပှၤသုးဖိ လဲၤဃ့ၢ်ဝဲလၢ ကိးတွ့သုးတၢ်လီၢ်ကဝီၤကိးညါပူၤ သ့ၣ်တဖၣ်န့ၣ် တအါသုးမုၢ် TNLA DPLA ပှၤသုးဖိသ့ၣ်တဖၣ် အတၢ်လုၢ်ဒုးအီၤဒီး ကိးတွ့သုးတၢ်လီၢ်ကဝီၤန့ၣ် TNLA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ဒီး ကိးတွ့သုးတၢ်လီၢ်ကဝီၤထံၣ်န့ၢ်ဝဲ သုးမီၤစိရိၤပှၤသုးဖိအစိၤဒီး ကျိဖိခဲလၢာ်ခဲဆ့ 15 ခိၣ်, RPG 7 အကျိခံခိၣ်, ငၣ်ကၠံမံၣ်အကျိတခိၣ်, 60 မမ အကျိခံခိၣ် မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအ jet fighter ဟဲတ့ၢ်လီၤမ့ၣ်ပိၢ်သၢဝီ, Mi-35 ဟဲတ့ၢ်လီၤမ့ၣ်ပိၢ်လွံၢ်ဝီ, ဝၣ်ထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်ခဲလၢာ်ခဲဆ့ 64 ဖျၢၣ်အိၣ်ဒီး ကၠီမဲကီၢ်ဆၣ် သုးမီၤစိရိၤအသုး 501 သုးတၢ်လီၢ်ကဝီၤ, ကိးတွ့သုးတၢ်လီၢ်ကဝီၤတခီပၤ ခးလီၤဝဲလၢကျိဖးဒိၣ်ခံဝီအိၣ်ပသ့ၣ်ညါဘၣ်န့ၣ်လီၤ. နၢ်ကၠိၣ်ကီၢ်ဆၣ် နၢ်အီအသဝီကပိာ်ကပၤန့ၣ် TNLA အပှၤသုးဖိဒီးသုးမီၤစိရိၤပှၤသုးဖိကဆိးတၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ ဖဲယိၤကီၢ်စဲၣ် မိၢ်မ့ၢ်ကီၢ်ဆၣ် တီၣ်ကၠဲ သီခါဖၠၣ်တၢ်လီၢ်ကဝီၤကိးညါပူၤ June လါထီၣ်အသီ 10 သုးမီၤစိရိၤပှၤသုးဖိ ဝၣ်ထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်အဖျၢၣ် 60 ဒီး သီခါဖၠၣ်တၢ်လီၢ်ကဝီၤကိးညါပူၤ သီခါအီၣ်ဆိတၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. လၢမုၢ်ဆါ June လါထီၣ် 13 သီအနံၤ မိၢ်မ့ၢ်အဝ့ၢ်ကိးညါပူၤ သုးမီၤစိရိၤပှၤသုးဖိဒီး TNLA PDF ပှၤသုးဖိကဆိးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သံတွဲကီၢ်ဆၣ် ငပလံၤပီၣ်လဲၣ်ကနံၤအ့ ပှၤသုးဖိမၤန့ၢ်ဝဲဝံၤအလီၢ်ခံ သုးမီၤစိရိၤဒီးခရိုနီသ့ၣ်တဖၣ်အဟီၣ်တဲာ် 65 ဖျၢၣ်န့ၣ် တုၤလၢ AA အတၢ်စိတၢ်ကမီၤဖးလၢ်လံန့ၣ် ပသ့ၣ်ညါဘၣ်န့ၣ်လီၤ. သံတွဲကီၢ်ဆၣ်လီၢ်ကဝီၤကိးညါပူၤ ဟီၣ်ခိၣ်ဒီတဘ့ၣ်သ့ၣ်ညါဝဲလၢ ငပလံၤပီၣ်လဲၣ်ကနံၤန့ၣ် ဆၣ်သၢဖီဒီးဆၣ်ယဲၢ်ဖီ အပတီၢ်ထီဟီၣ်တဲာ်ခဲလၢာ်ခဲဆ့အိၣ် 65 ဖျၢၣ်န့ၣ်လီၤ. သံတွဲကီၢ်ဆၣ်လီၢ်ကဝီၤကိးညါပူၤ ငပလံၤပီၣ်လဲၣ်ကနံၤန့ၣ် သုးမီၤစိရိၤပှၤသုးဖိအသုးရ့ၣ်အိၣ်ခံရ့ၣ်လီၤ. ဒီးသုးရ့ၣ်သ့ၣ်တဖၣ်မ့ၢ်ဝဲဒၣ် ခမရ 566 သုးရ့ၣ်သုးတၢ်လီၢ်ကဝီၤဒီး ခလရ 55 သုးရ့ၣ်သုးတၢ်လီၢ်ကဝီၤ ခံဖျၢၣ်စလၢာ်န့ၣ် AA ပှၤသုးဖိသ့ၣ်တဖၣ် June လါထီၣ် 7 သီဒီး 11 သီအနံၤ မၤန့ၢ်ဝဲဝံၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဆါတၢ် မြို့မ ပလဲတၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ် June လါထီၣ် 12 သီ ဂီၤခီ 11 နၣ်ရံၣ်ဆၢကတီၢ် စးထီၣ်ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ် 15 ဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ ဆါတၢ် ပလဲတၢ်လီၢ်ကဝီၤကပိာ်ကပၤဒီး ပလဲတၢ်လီၢ်ကဝီၤမုၢ်လီၤနုာ်တခီပၤ သုးမီၤစိရိၤအသုး ဝၣ်ထၢၣ်ကဘီယူၤ jet fighter ဒီး Mi-35 သ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မြင်းခြံကီၢ်ရ့ၣ် သုးရ့ၣ် 7 ဇီးပျီကၠါ ပှၤသုးဖိ လီၢ်ကဝီၤ PDF ပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် စ့ၢ်ကူၣ်ကီၢ်ဆၣ် ပင်လယ်ကြီး သုးတၢ်လီၢ်ကဝီၤန့ၣ် June လါလါစးထီၣ် မါဒလ့ PDF ပှၤသုးဖိသ့ၣ်တဖၣ်ဒုးဝဲဒီး စ့ၢ်ကူၣ်ကီၢ်ဆၣ်လီၢ်ကဝီၤကိးညါပူၤခဲအံၤဆၢကတီၢ်န့ၣ် မၤန့ၢ်ဝဲ ပင်လယ်ကြီး သုးတၢ်လီၢ်ကဝီၤ, ရွှေပြည် ပလဲတၢ်လီၢ်ကဝီၤ, လဲၤပလး ပလဲတၢ်လီၢ်ကဝီၤ, စံးတၢ်ပာ်သုးအတၢ်လီၢ်ကဝီၤ, ကၣ်တၢ်သုးတၢ်လီၢ်ကဝီၤ ခဲလၢာ်ခဲဆ့သုးတၢ်လီၢ်ကဝီၤ 11 ဖျၢၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. ပင်လယ်ကြီး သုးတၢ်လီၢ်ကဝီၤ ထီၣ်ထီၣ်ဃ့ၢ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မါဒလ့ PDF ပှၤသုးဖိအတၢ်လုၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ခံဂၤ, ဖီၣ်န့ၢ်ဝဲသုးမီၤစိရိၤအသုးခိၣ်တဂၤဒီးပှၤသုးဖိခဲလၢာ်ခဲဆ့လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် June လါလါထီၣ် 12 သီန့ၣ် သုးမီၤစိရိၤပှၤသုးဖိခဲလၢာ်ခဲဆ့သံကွံာ်အိၣ်ဃိးဂၤဒီး ဘၣ်တၢ်ဖီၣ်န့ၢ်အီၤအကဲအိၣ် 35 ဂၤ, ဃ့ၢ်ဝးနုာ်လၢ ဘင်္ဂလားဒေ့ရှ် အကီၢ်ကိးညါပူၤအဂၤ 100 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.